ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်ဝဲဒၣ်တၢ်ကစီၣ်လၢ Thairath Online အတၢ်ကစီၣ်တခါ, အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီလၢယိၤကျိာ် တဲဝဲဒၣ် ผู้นำพม่ายอมรับ จัดเลือกตั้งทั่วประเทศไม่ได้ เพราะสงครามกลางเมืองยังยืดเยื้อ အဝဲန့ၣ်မ့ၢ်တၢ်ကစီၣ်ခိၣ်တီ, တဲဝဲဒၣ်လၢပယီၤသုးပဒိၣ်အကီၢ်ခိၣ်, ခီပညီမ့ၢ် online န့ၣ်, အဝဲဒၣ်ဟဲထီၣ်အၢၣ်လီၤဝဲဒၣ်လၢတဲဝဲဒၣ်တၢ်ဃုထၢ လၢကကဲထီၣ်ဝဲဒၣ်အသးလၢတၢ်တဘျီညါအံၤန့ၣ်, ကမၤဝဲဒၣ်တၢ်ဃုထၢ လၢတကုာ်ထံကီၢ်ဒီတဘ့ၣ်န့ၣ်တသ့ဘၣ်. ဘၣ်မနုၤအဃိသတးလဲၣ်, တဲဝဲဒၣ်တၢ်ဒုးတၢ်ယၤလၢတၢ်လီၢ်အါပူၤအါတီၤန့ၣ် ဆူၣ်ဒိၣ်မးန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ကစီၣ်ခိၣ်တီဘၣ်ပူၤလဲၣ်, ဒီးတၢ်နဟးဃုဟူးလီၢ်ဆိတၢ် တၢ်တဘၣ်ပူၤတၢ်တဘၣ်ကျဲ, ဒီးပှၤမၤကဒါက့ၤဝဲနၤကန့ၣ်, တၢ်ကစီၣ်ကွဲးလီၤဝဲဒၣ်ဖဲ 16, 10, 2025, ဖဲဂီၤခီ 8 နၣ်ရံၣ် 25 ပနံးန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် အဝဲအံၤမ့ၢ်ဝဲဒၣ်သုးပဒိၣ်အကီၢ်ခိၣ်ကီၢ်နၢ်လီၤစိၤလီၤထီတဂၤ ဟဲထီၣ်ကတိၤပာ်ဖျါဝဲဒၣ် လၢပှၤအါဂၤအဒံအါဂၤအမဲာ်ညါ, ယိၤတဲဝဲဒၣ်လၢ ออกมายอมรับต่อสาธารณะ, မ့မ့ၢ်လၢ สาธารณะ န့ၣ်ဒီး ခီပညီလၢပှၤအါဂၤအမဲာ်ညါ, ပှၤကိးနီၢ်ဂၤဒဲးအမဲာ်ညါ, အဝဲဟဲထီၣ်အၢၣ်လီၤဝဲဒၣ် တဲဝဲဒၣ်လၢပတၢ်ဃုထၢတဘျီညါအံၤန့ၣ် ပကမၤအီၤလၢကီၢ်ဒီတဘ့ၣ်အပူၤန့ၣ် တတကုာ်တန့ၢ်ဘၣ်. ဟဲသးခီဖျိလၢတၢ်ဒုးတၢ်ယၤကဲထီၣ်ဝဲဒၣ်အသးစးထီၣ်လၢတၢ်ဟံးဆူၣ်ဝဲဒၣ် တၢ်စိတၢ်ကမီၤဖဲ 2021 ဝံၤအလီၢ်ခံန့ၣ်လီၤ. တၢ်ကစီၣ်ကွဲးကဒီးဝဲတဲဝဲဒၣ် တၢ်စံးတၢ်ကတိၤတခါအံၤမ့ၢ်ဝဲဒၣ် မင်းအောင်လှိုင် အနီၢ်ကစၢ်ဒၣ်ဝဲကတိၤလီၤဝဲဒၣ် လၢပယီၤသုးပဒိၣ်အ TV ပာ်ဖျါထီၣ်ဝဲဒၣ်လၢ နေပြည်တော် န့ၣ် တဲလီၤဝဲဒၣ်ဖဲန့ၣ်န့ၣ်ဒီး ဝံၤဘျီန့ၣ်ဒီး ပယီၤအ TV လၢအကဲဝဲဒၣ်ပဒိၣ်အတၢ်သ့ၣ်တဖၣ်န့ၣ် ရၤလီၤသကိးဝဲဒၣ် မင်းအောင်လှိုင် အတၢ်ကတိၤ ကွဲးဝဲဒၣ်လၢယိၤကျိာ်တဲဝဲဒၣ် ทางการไม่สามารถจัดเลือกตั้งได้ 100% ทุกพื้นที่ทั่วประเทศ တဲဝဲဒၣ်လၢပအၢၣ်လီၤ လၢပကဒုးအိၣ်ထီၣ်တၢ်ဃုထၢ မျးကယၤပှဲၤပှဲၤ လၢထံကီၢ်ဒီတဘ့ၣ်န့ၣ် တသ့ဘၣ်. แต่จะมีการจัดเลือกตั้งซ่อมในบางพื้นที่ จัดตั้งรัฐบาลใหม่ တဲဝဲဒၣ်ဖဲလၢတၢ်ဃုထၢဝံၤ အခီပညီန့ၣ်ဒီး တသ့ဖဲအသ့မး, ဒီးဖဲတၢ်ဃုထၢတဘျီညါအံၤမ့ၢ်ဝံၤမ့ၢ်တဲာ်ဘျီန့ၣ် မ့ၢ်န့ၢ်ဘၣ်ပဒိၣ်လံန့ၣ် တဲဝဲဒၣ် လၢခံဘၣ်န့ၣ်ဒီး တၢ်လီၢ်လၢတၢ်ဃုထၢတအိၣ်ထီၣ်တသ့ဘၣ်သ့ၣ်တဖၣ်န့ၣ် ပဒိၣ်လၢအသီန့ၣ်ဒီး ကဂုာ်ကျဲးစၢးဝဲဒၣ်ဒ်သိးဒီး တၢ်ဃုထၢကကဲထီၣ်ကဒီးဝဲဒၣ်အသးလၢခံ ပိာ်ထွဲထီၣ်အခံန့ၣ်လီၤ. ဒီးမ့မ့ၢ်ကန့ၣ်ဒီး နလိၣ်မၤတၢ်ဃုထၢလၢ ပှၤတဂၤတၢ်ပဒိၣ်န့ၢ်လံဒီး မ့ၢ်ယၤ ဟ့ၣ်တၢ်လိပှၤမ့ၢ်ဃုထၢဖၢပ့ၤကဒါလၢအဝဲတပၤမး ပဒိၣ်ဘၣ်ပဲလီၤသး အတပဲလီၤဝဲဒၣ်ဘၣ်. အဃိအတၢ်တခါန့ၣ် အတၢ်ကမူၤကမၣ်န့ၢ်အီၤလၢကၠီလံမ့ၢ်တဲလိၤလိၤ အတဘၣ်အဝဲ democracy အတၢ်ဘျၢလၢၤဘၣ်. ဝံၤဘျီန့ၣ် တၢ်ကစီၣ်န့ၣ်ဒီးကွဲးကဒီးဝဲဒၣ် ကကအံၤ တဲဝဲဒၣ်လၢပယီၤသုးပဒိၣ်န့ၣ်ဒီး ဒ်သိးဒီးပသ့ၣ်ညါလၢအပူၤကွံာ် အသုဝဲသ့ၣ်တဖၣ်န့ၣ် အၢၣ်လီၤဝဲဒၣ်တၢ်လီၢ်ခဲလၢာ်န့ၣ် ဝ့ၢ်အဖျၢၣ် 330 လၢထံကီၢ်ဒီတဘ့ၣ်အပူၤ ဘၣ်ဆၣ်သနာ်က့ဒီး ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်လၢ တၢ်ဃုထၢန့ၣ် ကကဲထီၣ်ဝဲဒၣ်အသးသ့ဒၣ်တၢ်ထဲ ဝ့ၢ် 145 ဖျၢၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ် 145 ဖျၢၣ် ဝ့ၢ်သ့ၣ်တဖၣ်အံၤန့ၣ်ဒီး မ့ၢ်ဝဲဒၣ်ဝ့ၢ်လၢပယီၤသုးပၢတ့ၢ်ဃာ်ဝဲဒၣ် လၢဆၢကတီၢ်နၣ်ရံၣ်ခဲခါအံၤန့ၣ်လီၤ. အဃိန့ၣ်ဒီး အသုဝဲသ့ၣ်တဖၣ်န့ၣ် ဂုာ်ကျဲးစၢးအိးထီၣ်ဝဲဒၣ်တၢ်ဒုးမဲာ်သၣ်လၢတၢ်လီၢ်အါပူၤအါတီၤ ဒ်သိးဒီးကမၤလဲၢ်ထီၣ်ဝဲဒၣ် ကမၤအါထီၣ်ဝဲဒၣ်ခူ မၤအါထီၣ်ဝဲဒၣ်ဝ့ၢ်သ့ၣ်တဖၣ် ဒ်သိးဒီးတၢ်ဃုထၢကကဲထီၣ်ဝဲဒၣ်အသိးန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်ကဒုးယကနၣ်ဃီ မင်းအောင်လှိုင် အနီၢ်ကစၢ်ဒၣ်ဝဲဒုး အဝဲစးထီၣ်သ့ဃၢၤအစုလံ, စးထီၣ်သ့ဃၢၤအစုလံလၢ မၤဝဲဒၣ်တန့ၢ်ဘၣ် မ့မ့ၢ်ကန့ၣ်မး. ဝံၤဘျီန့ၣ်ဒီးတခါကဒီးတဲဝဲဒၣ် အတၢ်ဃုထၢတဘျီညါအံၤန့ၣ် အဝဲဒုးအိၣ်ထီၣ်ဝဲဒၣ် အတၢ်နဲၣ်လီၤအတၢ်ဘျၢတခါ တဲဝဲဒၣ် party လၢကနုာ်လီၤခီၣ်ရ့အသးသ့ၣ်တဖၣ်န့ၣ် အကဘၣ်အိၣ်ဒီးအ member အဂၤ 50000 ဝံၤဘျီန့ၣ် တဲဝဲဒၣ် ကဘၣ်လဲၤကွဲးလီၤဃာ်ဝဲဒၣ်အမံၤ ဒီးကဘၣ်ပာ်လီၤဃာ်ဝဲဒၣ်စ့ ခဲလၢာ်န့ၣ် လၢစ့ပယီၤန့ၣ် အကကွဲၢ် 100 ကး တဲဝဲဒၣ်. မ့မ့ၢ်လၢစ့ယိၤန့ၣ်ဒီး လီၤလၢဝဲဒၣ်တကကွဲၢ်ဒီးနွံကလီၢ်ဘး. အဃိသတးဒီးန့ၣ် တဲဝဲဒၣ် party ဒီဒူၣ်ဒီထၢလၢကီၢ်ပယီၤပူၤန့ၣ် တိဝဲဒၣ်ဒီးအတၢ်ဃုထၢအတၢ်သိၣ်တၢ်သီတဘျီညါအံၤ လီၤပဲကယၢ်ပာ်တဲဝဲ, ပၣ်တံၣ်လၢအနုာ်လီၤခီၣ်ရ့အသးန့ၣ်, ဒီးဒ်သိးဒီးတၢ်ပာ်ပနီၣ်ဃာ်အသိးန့ၣ်, အခီပညီန member ကဘၣ်အိၣ် 500,000 ဆူအဖီခိၣ်, နကဘၣ်လဲၤကွဲးလီၤဃာ် ဘျီနကဘၣ်ပာ်လီၤဃာ်စ့ ခဲလၢာ်န့ၣ် လၢစ့ယိၤန့ၣ်ဒီး တကကွဲၢ်ဒီးနွံကလီၢ်န့ၣ် ပၣ်တံၣ်လၢအမၤဝဲဒၣ်န့ၣ်န့ၣ် အိၣ်ဒၣ်ထဲဃုပၣ်တံၣ်လီၤ တဲဝဲဒၣ်. အဂၤဖၣ်န့ၣ်မၤဝဲဒၣ်တန့ၢ်ဘၣ် တဲဝဲဒၣ်ဒ်န့ၣ်. အတၢ်န့ၣ်ဒီးအခီပညီပဲာ်ထံဒီၣ်ဃီၤကွံာ်ဝဲဒၣ်ပှၤလၢ ကနၣ်ဝဲဒၣ် အဂံၢ်အဘါကၢ်သ့ၣ်တဖၣ်န့ၣ် တၢ်ဝဲန့ၣ် ကဲထီၣ်ကဒီးသးတခါလၢတမ့ၢ်ဒီး democracy အကျဲဘၣ်လီၤ. Democracy အကျဲန့ၣ် အခီပညီ နကဘၣ်ပျဲမး, နကဘၣ်ပျဲကိးဖုဒဲး နုာ်လီၤပြၢတၢ် လၢတၢ်ဃူတၢ်ဖိး ဘၣ်ဆၣ်သနာ်က့ဒီး အဝဲမၤဃာ်ဝဲဒၣ်တၢ်သိၣ်တၢ်သီဃံးဃီၣ်ဒီၣ်ကကါအံၤန့ၣ်ဒီး ပၣ်တံၣ်လၢအဂၤသ့ၣ်တဖၣ်လဲၤဝဲဒၣ်တန့ၢ်ဘၣ် အိၣ်ထဲဃုဖုလီၤ တဲဝဲဒၣ် ခါခါအံၤန့ၣ်. ဝံၤဘျီန့ၣ် တဲဝဲဒၣ်လၢတၢ်ဃုထၢ လၢကဘၣ်တၢ်ကမၤဆိဝဲဒၣ်လၢနံၣ်လၢာ်ဖဲလါ December အံၤန့ၣ်ဒီး မ့ၢ်ဝဲဒၣ်တၢ်ဃုထၢလၢ အတိခိၣ်ကတၢၢ်တဘျီ စးထီၣ်လၢပယီၤသုးဟံးဆူၣ်ဝဲဒၣ် ဟံးဆူၣ်မဲာ်ကဲၤမဲာ်ဝဲဒၣ်တၢ်စိတၢ်ကမီၤဖဲအပူၤကွံာ်န့ၣ်လီၤ. အဃိန့ၣ်ဒီး ပှၤပဲာ်ထံနီၤဖးတၢ် ပှၤလၢကီၢ်မုၢ်နုာ် ပှၤလၢကီၢ်မုၢ်ထီၣ် ပှၤလၢကီၢ်ကပၤ ပှၤလၢကီၢ်ပူၤကီၢ်ချၢ ကီၢ်ဒီၣ်ဃီၤ ကီၢ်က့ၤကီၢ်ခီသ့ၣ်တဖၣ် တဲဝဲဒၣ်ဒိၣ်ဖုဧၢ, နတၢ်တခါအံၤဒုးတၢ် တမ့ၢ်လၢအသူၣ်ထီၣ်သးထီၣ်ဘၣ်ယၢ, မ့ၢ်ဒၣ်တၢ်သွၣ်ခိၣ်ကဖူဝါကဒါက့ၤအနီၢ်ကစၢ်သးဒၣ်ဝဲတၢ်လီၤ. ဒီးတမ့ၢ်စ့ၢ်ကီး democracy လၢအလီၤတံၢ်လီၤဆဲးဘၣ်. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ် ပှၤလၢအကဲ party လၢအတြီပဒိၣ်သ့ၣ်တဖၣ်န့ၣ်ဒီး ဘၣ်တၢ်ဖျိးကွံာ်ဝဲဒၣ် party ဘျီဒီးတၢ် အခီပညီနတၢ်ဃုထၢသ့ၣ်တဖၣ်န့ၣ်တၢ် အတကဆှီလၢၤဘၣ် ကကန့ၣ်မး ပှၤတဲအီၤ. အဃိသတးဒီးန့ၣ် နသမၢပှၤသ့ၣ်တဖၣ်န့ၣ်လၢ နတဟ့ၣ်အခွဲးလၢပှၤသ့ၣ်တဖၣ်န့ၣ် ကဘၣ်နုာ်လီၤခီၣ်ရ့အသးဘၣ်. အဃိသတးဒီးန့ၣ် မ့ၢ်တၢ်ဃုထၢလၢ အတကဆှီဘၣ်လၢအစးထီၣ်ဆိပာ်စၢၤအသးလံ. ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ပယီၤသုးပဒိၣ်ခါခါအံၤန့ၣ် ကကွဲဝဲဒၣ် ASEAN အကီၢ်သ့ၣ်တဖၣ် လၢကနုာ်လီၤကွၢ်ထံကွၢ်ဆးဝဲဒၣ်တၢ်ဃုထၢ လၢကကဲထီၣ်ဝဲဒၣ်အသးလၢလါ December 28 သီ လၢတၢ်တနံၣ်ညါအံၤ ကကွဲစ့ၢ်ကီးဝဲ တဲဝဲဒၣ်. ဝံၤဘျီန့ၣ်ဒီး ကဃုထၢတူၢ်ရဲၣ်ဝဲဒၣ်တၢ်တုၤဝဲဒၣ်လၢလါ January ခဲမဟိတနံၣ် 2026 အဃိသတးဒီးန့ၣ် တဲဝဲဒၣ်ဘၣ်ဃးဒီးတၢ်ကကွဲဝဲဒၣ် ASEAN ထံကီၢ်လၢကဟဲကဲဝဲဒၣ်ခၢၣ်စးလၢကဟဲကွၢ်ထံသမံသမိး တၢ်ဃုထၢတဘျီညါအံၤန့ၣ်ဒီး တၢ်ဂ့ၢ်တၢ်ကျိၤတခါအံၤန့ၣ် ASEAN ကအိၣ်ဖှိၣ်ဝဲဒၣ်ဖဲလါတဘ့ၣ်ညါအံၤအလၢာ် ဒီးကကတိၤသကိးဘၣ်ဃးဒီးတၢ်ဂ့ၢ်တၢ်ကျိၤ လၢပယီၤကွဲအသုဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ်ခါခါအံၤခီန့ၣ်ဒီး ASEAN အထံကီၢ်န့ၣ် ပှၤလၢအကဲပှၤပၢၤလီၢ်ဆ့ၣ်နီၤန့ၣ်ဒီး မ့ၢ်ဝဲဒၣ် Malaysia တနံၣ်ညါအံၤမး Malaysia ကဲဝဲဒၣ်ပှၤပၢၤလီၢ်ဆ့ၣ်နီၤ. အဃိသတးဒီးန့ၣ် ပထံၣ်ဘၣ်လၢ Malaysia သနာ်က့ ဂုာ်ကျဲးစၢးဝဲဒၣ်သပှၢ်ပှၢ်လၢဂံၢ်လၢဘါလီၤ လၢကဃဲၣ်လီၤဘှါရှဲဝဲဒၣ်ပယီၤအတၢ်ဂ့ၢ်ကီသ့ၣ်တဖၣ်အံၤန့ၣ် ဒီးပထံၣ်ဘၣ်စ့ၢ်ကီးလၢတဲဝဲ Malaysia အထံဂုၤကီၢ်ဂၤဝဲၤကျိၤခိၣ် ထံၣ်လိာ်သးဒီး မင်းအောင်လှိုင် ဖဲမဟါတနွံ ကတိၤသကိးမတၤဒုဂ့ၢ်မတၤဒုကျိၤလဲၣ် ပတဲတဘၣ်ဘၣ်. လၢအကတၢၢ်န့ၣ်ဒီး တၢ်ကစီၣ်ကွဲးက့ၤဝဲ တဲဝဲဒၣ်အတၢ်ထံၣ်လိာ်သးတဘျီညါအံၤန့ၣ် ပှၤအါဒံအါဂၤတယာ်ကွၢ်ဝဲဒၣ် ကြၢးဝဲဒၣ်တယာ်ဝဲဒၣ်လၢ ကမ့ၢ်ဝဲဒၣ်တၢ် ပကတဲဒ်လဲၣ် สัญญาณที่ดี ကကန့ၣ်မး ကမ့ၢ်ဝဲဒၣ် တၢ်ခွဲးတၢ်ယာ်အဂ့ၤ လၢကဖျါထီၣ်ဝဲဒၣ်တခါ လၢတၢ်ကဂုာ်ကျဲးစၢးဘၣ်ဃးဒီးတၢ်ဂ့ၢ်ကီသံလၢအကဲထီၣ်သးလၢကီၢ်ပယီၤတဘ့ၣ်အံၤအပူၤ လၢတၢ်တဘျီညါအံၤန့ၣ်လီၤ. အဝဲန့ၣ်ဒီးတၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. တမံၤဂ့ၤတလါဂ့ၤ ဆိကမိၣ်သး တၢ်လၢပယီၤဒီးပယီၤလီၤ. အဝဲကီၢ်တဘ့ၣ်အံၤ မ့ၢ်ကီၢ်တဘ့ၣ်လၢနလူၤဘၣ်အသးကီဒိၣ်မး နအဲၣ်ဖုလဲၣ် နအဲၣ်ဖုသူအီၤ နဒုးအီၣ်ဒီးတၢ်နုၢ်ထံလံ ဘၣ်သးအီၣ်ကိၣ်နဒုးအီၣ်ကိၣ်, ဘၣ်သးအီၣ်တၢ်နုၢ်ထံနဒုးအီၣ်တၢ်နုၢ်ထံ, ဟီတကတၢၢ်တကတၢၢ်လၢၤဘၣ်, ဘၣ်ဘျီဘျီန့ၣ်ဒီး အီၣ်နုၢ်ဘျဲဘျီဒီး ဃၣ်ကုာ်ခိၣ်ဖးကလာ်, ဝံထီၣ်အသးဝံထီၣ်အထၢၣ်, နဘၣ်ဘါကညးကဒီးဂ့ၤဂ့ၤဃ့အီၣ်ကးလၢန့ၣ်တခါပှၤဒုးအီၣ်ကး, အၣ်စ့ၣ်ထံကီၢ်န့ၣ် ဂုာ်ကျဲးစၢးမၤမုာ်ကီၢ်ပယီၤအသးလၢကျဲကိးဘိဒဲးလီၤ. ဒ်သိးဒီး အဝဲကဟဲက့ၤက့ၤဝဲဒၣ်လၢတၢ်ဘျၢအသနူသ့ၣ်တဖၣ်န့ၣ် ဘၣ်ဆၣ်သနာ်က့ ပထံၣ်ဘၣ်လၢ နပှၤတဂၤအံၤ မ့ၢ်ပှၤတဂၤလၢနလူၤဘၣ်အသးကီဒိၣ်မး, အိၣ်က့ၤတခါလီၤဘၣ်ဒီးနဘၣ် လၢတပျံၤဘၣ်မဲာ်န့ၣ် ထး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 ကလါ မၤကပီၤထီၣ်ကွံာ်အမဲာ်နီတထံၣ် ယဆိကမိၣ်သး ဒီး အာစံယၣ် န့ၣ် အထံကီၢ်ဂီၤ အတၢ်ဘျၢတအိၣ်ကကးန့ၣ်ဘၣ် လၢကသူတၢ်စုဆူၣ်ခိၣ်တကးလၢ အာစံယၣ် ကီၢ်ကဒဲကဒဲန့ၣ် တအိၣ်ဘၣ် အဃိသတးဒီးန့ၣ် တၢ်ကွၢ်စးကဒီးယံၤတၢ်တခါအံၤ အဝဲန့ၣ်ဒီးမ့ၢ်ဝဲဒၣ် ပယီၤ အကီၢ်ခိၣ် မင်းအောင်လှိုင် အဝဲအၢၣ်လီၤဝဲဒၣ်လၢတၢ်ဃုထၢအံၤ ကဲထီၣ်အသး လၢကီၢ်ဒီတဘ့ၣ်တသ့ဘၣ်န့ၣ်လီၤ. ပာ်ဖျါဒုးသ့ၣ်ညါတဘိတကိးထဲအံၤလီၤ. တၢ်ဘျုး.